ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤဒၣ်ဝဲန့ၣ် ယကတဲပၠးဝဲဒၣ်သု Saint Paul ဝ့ၢ်ခိၣ်ထီၣ်အသီတဂၤအဂ့ၢ်, ဒီး New York ဝ့ၢ်ခိၣ်ထီၣ်ဝဲဒၣ်အဂ့ၢ်န့ၣ်လီၤ. ဒီးအဆိကတၢၢ်န့ၣ် ပကကွၢ်ဝဲဒၣ် Saint Paul ဝ့ၢ်ခိၣ်, ပှၤလၢအအိၣ်ဝဲဒၣ်လၢ Saint Paul Minnesota သ့ၣ်တဖၣ် သုဝ့ၢ်ခိၣ်ကဲမတၤမတၤန့ၣ် သုပာ်သူၣ်ပာ်သးက့ၤဧါ, သုလဲၤဟ့ၣ်တၢ်ဖးက့ၤဧါနီၤ. အပူၤကွံာ်တနံၤဒၣ်ဝဲန့ၣ် ပှၤဟ့ၣ်ဝဲဒၣ်တၢ်ဖး, ဒီးပှၤလၢအဒိးန့ၢ်ဘၣ်တၢ်ဖးအါကတၢၢ်ဒီးအကဲထီၣ်ဝဲဒၣ် ဝ့ၢ်ခိၣ်နီၤ, mayor မ့ၢ်နီၤ, မ့ၢ်ဝဲဒၣ် ပိာ်မုၣ်, ဒီးမ့ၢ်ဝဲဒၣ် မိၢ်, ဒီးအမံၤမ့ၢ်ဝဲဒၣ် Kelleher န့ၣ်လီၤ. ဒီးလၢမုၢ်ခံနံၤတၢ်ဃုထၢတဝဲန့ၣ်နီၤ, Kelleher တဝဲန့ၣ်နီၤ အဝဲနုာ်လီၤဝဲဒၣ်တၢ်ပြၢဝဲဒၣ်နီၤ လၢတၢ်ဒိဃုထၢသးလၢ Saint Paul ဝ့ၢ်ခိၣ်ဝဲအံၤန့ၣ် ပှၤခဲလၢာ်ခဲဆ့န့ၣ်ယဲၢ်ဂၤ, ဒီးအဝဲန့ၢ်ဘၣ်ဝဲဒၣ်တၢ်ဖးအါကတၢၢ်ဒၣ်ဝဲ, ဒီးအဝဲကဲထီၣ်ဝဲဒၣ် mayor ဒၣ်ဝဲန့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်လၢအဂ့ၤ, ဘၣ်မနုၤဃိလဲၣ်နီၤ, Saint Paul ဝ့ၢ်ဝဲအံၤန့ၣ် mayor နီၤ, ဝ့ၢ်ခိၣ်လၢအပူၤကွံာ်န့ၣ် အပိာ်မုၣ်တအိၣ်နီတဘျီဘၣ်. ခဲအံၤန့ၣ် အဆိကတၢၢ်တဘျီတကးဒံးဘၣ်န့ၣ် အမ့ၢ်ဝဲဒၣ်ပှၤအ့ရှၢၣ်မုၣ် အကဲဝဲဒၣ်မိၢ်န့ၣ်လီၤ. အဝဲမ့ၢ်ဝဲဒၣ်ဘၣ်ကီဘၣ်ခဲတဂၤလၢအအိၣ်ဖျဲၣ်ထီၣ်ဝဲဒၣ်လၢ လါအီထံကီၢ် ဟဲအိၣ်သူၣ်လီၤသးလၢကီၢ်အမဲရကၤဝဲအံၤ, အဝဲဖျိထီၣ်ဝဲဒၣ်ကၠိလၢ University of Wisconsin-Madison တဝဲ, အဝဲအိၣ်ဝဲဒၣ်ဒီး MBA, ဒီးဒိးန့ၢ်ဘၣ်ဒၣ် MBA လၢ Northern University တဝဲ, ဒီးအဝဲအတၢ်ဖံးတၢ်မၤန့ၣ် အဝဲမၤတၢ်ဒ်သိးအဝဲန့ၣ် business အဝဲန့ၣ် မုၢ်ကျိၤဝဲၤကွာ်နီၤ, ဘၣ်ဃးဝဲဒၣ်လၢကျိၣ်စ့တပၤ 15 နံၣ်ညါ, ဒ်န့ၣ်အသိးအဝဲမ့ၢ်စ့ၢ်ကီးဝဲဒၣ် community organizer, ဒီးအမ့ၢ်စ့ၢ်ကီးဝဲဒၣ်နီၤ မိၢ်ပိာ်မုၣ်ကရၢနီၤ, ပှၤတီခိၣ်ရိၣ်မဲတၢ်တဂၤ, ဒီးမ့ၢ်စ့ၢ်ကီးဝဲဒၣ် ကၠိ administrator လၢ Saint Paul School Board ဖဲန့ၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်, အဝဲကဲထီၣ်ဝဲဒၣ် mayor ဝဲအံၤန့ၣ်နီၤ, ကဲဝဲဒၣ်တၢ်သးခုလၢ မိၢ် အဝဲန့ၣ် အမဲရကၤဖိသ့ၣ်တဖၣ်အဂီၢ်မ့ၢ်ဧါနီၤ, နၤဂ့ၤယၤဂ့ၤသ့ၣ်နီၤ, ပပှၤကလုာ်ဒၣ်ဝဲမ့ၢ်ဖျိစိ မ့ၢ်ကဲထီၣ်ဘၣ်ခိၣ်နၢ်ဒ်န့ၣ် ပတသးခုယၤ ပသးခုဝဲဒၣ်ဒိၣ်မးလီၤနီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ် Mayor Kelleher လၢအကဲထီၣ်ဝဲဒၣ် Saint Paul အဝ့ၢ်ခိၣ်နီၤ, Saint Paul Mayor အသီတဝဲ, ဒီးအဝဲအတၢ်ဖျဲးဝဲဒၣ်လၢကမၤဂ့ၤထီၣ်ဝဲဒၣ် downtown ကမၤဂ့ၤထီၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်လၢအဟးဂူာ်ဟးဂီၤသ့ၣ်တဖၣ်အဃိန့ၣ် ပကကွၢ်ဝဲဒၣ်နီၤ, ပကကွၢ်ဝဲဒၣ်နီၤ, မ့ၢ်ဝဲဒၣ်တၢ်သးခု congratulation နီၤ လၢအဝဲကဲထီၣ်ဘၣ်ဝဲဒၣ် mayor, ဒ်န့ၣ်အသိးပကကွၢ်စ့ၢ်ကီးဒၣ်တၢ်ဖံးတၢ်မၤသ့ၣ်တဖၣ်တၢ်အိၣ်သးကလဲၤသးဒ်လဲၣ်, ဒီးသုဝဲသ့ၣ်တဖၣ်စ့ၢ်ကီးန့ၣ် သုကြၢးကွၢ်ဝဲဒၣ် ဘၣ်မနုၤဃိလဲၣ်နီၤ, mayor န့ၣ်နီၤ အဝဲန့ၣ် how many years နီၤ, mayor န့ၣ် mayor term န့ၣ် ကမ့ၢ်ဝဲဒၣ် Okay, 4 နံၣ်မ့ၢ်နီၤ, mayor စ့ၢ်ကီးန့ၣ် တ term န့ၣ် 4 နံၣ်နီၤ, ဝ့ၢ်တနီၤနီၤဒ်န့ၣ် 2 နံၣ်, အဃိသတးန့ၣ် ပကကွၢ်ဝဲဒၣ် ဝ့ၢ်တနီၤနီၤဒ်န့ၣ် 6 နံၣ်အိၣ်စ့ၢ်ကီးဝဲဒၣ်, အဃိန့ၣ် မ့မ့ၢ်ဒၣ်လၢ Saint Paul န့ၣ် mayor term န့ၣ်မ့ၢ်ဝဲဒၣ် 4 နံၣ်နီၤ, အဃိသတးန့ၣ် ပကကွၢ်ဝဲဒၣ်နီၤ တၢ် 4 နံၣ်နီၤ, စးထီၣ်လၢ 2026, 27, 28, 29, တၢ် 4 နံၣ်လၢအဝဲကဲဒၣ် mayor န့ၣ် တၢ်လဲၤထီၣ်လဲၤထီအိၣ်ဆံးအါလဲၣ်, တၢ်ဂ့ၤထီၣ်အိၣ်ဆံးအါလဲၣ်, တၢ်ဂုၤထီၣ်ပသီထီၣ်အိၣ်ဆံးအါလဲၣ်, တၢ်ဘံၣ်တၢ်ဘၢအိၣ်ဆံးအါလဲၣ်, မ့ၢ်အိၣ်ဒီးမ့ၢ်ဘၣ်ဘျုးဝဲဒၣ်လၢပှၤတဝၢအဂီၢ်ဒီးမ့ၢ်တၢ်ဂ့ၤ, အဝဲကနုာ်လီၤဝဲဒၣ်တၢ်ဃုထၢဆူညါတဝီဒီးနလဲၤဟ့ၣ်ကဒီးတၢ်ဖး, ဘၣ်ဆၣ်ဒီးတၢ် 4 နံၣ် တၢ်လဲၤထီၣ်လဲၤထီမ့ၢ်တအိၣ်ဘၣ်နီၤ, တၢ်ဘံၣ်တၢ်ဘၢဒီးတဂ့ၤထီၣ်ဘၣ်နီၤ, ကျဲအိၣ်ကပူၤဒီးတဂ့ၤထီၣ်ဘၣ်, တၢ်မ့ၢ်တဂ့ၤထီၣ်န့ၣ် ခါဆူညါ 4 နံၣ် ပှၤမ့ၢ်ဟ့ၣ်တၢ်ဖးန့ၣ်န့ၣ် နကဘၣ်ဃုထၢဒၣ်ပှၤလၢအသီတဂၤ လၢနဆၢမုၢ်လၢ်လၢအကမၤဂ့ၤထီၣ်ခူဝ့ၢ်မ့ၢ်နီၤ, အဝဲအံၤန့ၣ်မ့ၢ်ဒၣ်တၢ်ဃုထၢဒၣ်ခိၣ်နၢ်, အဃိန့ၣ်နီၤ ပှၤလၢအထီၣ်ခဲအံၤန့ၣ်မ့ၢ်ဒၣ် Mayor Kelleher လၢအကဲဝဲဒၣ် ပိာ်မုၣ်အဆိကတၢၢ် လၢမ့ၢ်စ့ၢ်ကီးဒၣ် မိၢ်ကလုာ်ဒူၣ် Asia ကလုာ်ဒူၣ်မုၢ်ဖိန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်သးခုဖးဒိၣ်, ဒီးခဲအံၤန့ၣ် ယကတဲပၠးဝဲဒၣ်သု New York Mayor အဂ့ၢ်န့ၣ်လီၤ. ဒီးပှၤဟဲပၢၢ်ထီၣ်ဝဲဒၣ်တဂၤ လၢအမံၤဟူသၣ်ဖျါဒၣ်ဖးယံာ်လံ, သုမ့ၢ်ကွၢ်ဝဲဒၣ်တၢ်ကစီၣ်န့ၣ်နီၤ, လၢအမ့ၢ်ဒၣ်ပှၤဒိဃုထၢထီၣ်သးလၢ New York ဝ့ၢ်ခိၣ်, ဒီးလၢ Wednesday အပူၤကွံာ်တနံၤတၢ်ဃုထၢတဝဲန့ၣ် အဝဲနၢၤဝဲဒၣ်တၢ်ဃုထၢဒီးအဝဲကဲထီၣ်ဝဲဒၣ် New York ဝ့ၢ်ခိၣ်တဝဲန့ၣ်လီၤ. ဒီးပှၤဝဲအံၤန့ၣ် အမံၤမ့ၢ်ဒၣ် Zohran Mamdani န့ၣ်လီၤ. Zohran Mamdani ဝဲအံၤန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ October 18 သီ 1991 ဝဲန့ၣ်နီၤ, အဃိန့ၣ် အသးနံၣ်ကအိၣ်ဝဲဒၣ် 33 နံၣ်ဧါ 34 နံၣ်ဧါ Zohran Mamdani 34 နံၣ်နီၤ, okay. ဒီးအဝဲအပၢ်န့ၣ်မ့ၢ်ဒၣ် Muslim, အမိၢ်န့ၣ်ကဲဒၣ် Hindu, အကဲဝဲဒၣ် India ကီၢ်လၤနီၤ, India လၢအအိၣ်ဖျဲၣ်ထီၣ်ဝဲဒၣ်လၢ Uganda ဒၣ်ဝဲနီၤ. အပၢ်တဝဲန့ၣ်မ့ၢ်ပှၤသိၣ်လိအလၢ university, အမိၢ်တဝဲန့ၣ်ကဲဝဲဒၣ် ပှၤဒိတၢ်ဂီၤမူနီၤ. ဒီးအဝဲအိၣ်ဖျဲၣ်ထီၣ်ဝဲဒၣ်လၢဟံၣ်ဃီလၢမ့ၢ်ဘၣ်တဲန့ၣ်နီၤ, တၢ်ကူၣ်ဘၣ်ကူၣ်သ့အပတီၢ်အိၣ် ကျိၣ်စ့နာ်က့အပတီၢ်အိၣ်လီၤနီၤ. ဒီးအဝဲနုာ်လီၤဝဲဒၣ်တၢ်ဃုထၢဝဲအံၤန့ၣ်နီၤ ကဲထီၣ်ဒၣ် controversial ဘၣ်မနုၤဃိလဲၣ်နီၤ, New York ဝ့ၢ်တဝဲန့ၣ် တၢ်ကဲထီၣ်ဝဲဒၣ် 9/11 န့ၣ် ဝဲန့ၣ် World Trade Center န့ၣ် မတၤမၤလီၤပှီၢ်လဲၣ်. အဝဲန့ၣ် အကဲဝဲဒၣ် ပှၤမၤပျီၢ်မၤဂီၤတၢ်လၢအဘၣ်ထွဲဒၣ်ဒီး အဝဲန့ၣ် Muslim မ့ၢ်ဧါနီၤ. အဃိသတးန့ၣ် ပှၤအိၣ်ဝဲဒၣ်လီၤဖးခံဒူၣ်နီၤ, ပှၤလၢအတအဲၣ်ဒိးအကဲထီၣ်ဘၣ် mayor န့ၣ် အိၣ်တဒူၣ်, ဒီးပှၤလၢအကဲဒၣ် progressive နီၤ, စံးတၢ်န့ၣ် ပှၤလၢအလူၤဝဲဒၣ်လၢပၢၤခါတၢ်ဆီတလဲဒ်သ့ၣ်တဖၣ်အီၤဒ်န့ၣ် သးလီဝဲဒၣ်လၢအဝဲကကဲထီၣ်ဒၣ် mayor, ဒီးအဝဲနၢၤဝဲဒၣ်နီၤ တၢ်ဃုထၢဝဲအံၤဒီးကဲထီၣ်ဝဲဒၣ် mayor, ဒီးအဝဲန့ၣ် Donald Trump တစဲးဝဲဒၣ်အီၤဘၣ် မ့ၢ်ဘၣ်တဲန့ၣ်နီၤ. အဃိသတးန့ၣ် လၢအဝဲနၢၤတၢ်ဃုထၢန့ၣ်နီၤ အဝဲကိးလီၤ Donald Trump နီၤ, စဲးခီၣ်ဝဲဒၣ် Donald Trump နီၤ. အဃိန့ၣ် အကူၣ်ဘၣ်ကူၣ်သ့န့ၣ်မ့ၢ်နီၤ, ဒီးအကဲထီၣ်ဒၣ် mayor တဂၤအန့ၢ်ဘၣ်တၢ် support လၢပှၤသးစၢ်မ့ၢ်နီၤ. ဘၣ်မနုၤဃိလဲၣ် ပှၤလၢ ပှၤသးစၢ်ခဲအံၤတဒူၣ်န့ၣ် အဝဲသ့ၣ်သးလီတၢ်ဆီတလဲမ့ၢ်နီၤ. နာ်က့သ့ၣ် တၢ်လၢထံကီၢ်တဘ့ၣ်တဘ့ၣ်တဝဲန့ၣ်နီၤ အဝဲန့ၣ် အတၢ်စံၣ်စိၤန့ၣ် နမ့ၢ်ကွၢ်န့ၣ်မ့ၢ်နီၤ, စးထီၣ်ဝဲဒၣ်လၢအခီၣ်ထံးနီၤ, ဘၣ်လဲၤခီဖျိတၢ်ဒုးတၢ်ယၤတၢ်ဖှီၣ်တၢ်ယာ်န့ၣ် ထံကီၢ်ဝဲန့ၣ် လဲၤထီၣ်လဲၤထီၣ်န့ၣ် ထီၣ်ဘးတုၤလၢအဝဲန့ၣ် ပတဲတၢ်လဲၣ် ထံကီၢ်လၢအစိကမီၤဒိၣ်ကတၢၢ်မ့ၢ်အန့ၣ် က့ၤလီၤကဒါက့ၤမ့ၢ်နီၤ. အဃိသတးန့ၣ် တၢ်အိၣ်သးခဲခဲအံၤန့ၣ်နီၤ အမဲရကၤဝဲအံၤန့ၣ်နီၤ politician နီၤ အဝဲန့ၣ်တၢ်ဆီတလဲနီၤ ကလုာ်ဂၤသ့ၣ်တဖၣ်ဟဲနုာ်လီၤဒီးကဲထီၣ်ခိၣ်နၢ်နီၤ, ဒီး ဒီပုၢ်ဝဲၢ်နီၤ ထံကီၢ်ဝဲအံၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢပှၤခရံာ်ဖိအလုၢ်အပှ့ၤန့ၣ် ပသမၢအလီၢ်တအိၣ်ဘၣ်. ဘၣ်မနုၤဃိလဲၣ်နီၤ နမ့ၢ်ကွၢ်လၢအမဲရကၤစ့ dollar အလိၤန့ၣ် In God We Trust မ့ၢ်ဧါနီၤ. အဃိသတးန့ၣ် တုၤမ့ၢ်လၢတၢ်စူၢ်တၢ်နာ်တအိၣ်လၢၤဘၣ် ပှၤလၢအကဲထီၣ်သ့ၣ်တဖၣ်စ့ၢ်ကီးန့ၣ်နီၤ အတၢ်ထံၣ်သ့ၣ်တဖၣ် တၢ်လၢပှၤတဂၤတဂၤအတၢ်ထံၣ်န့ၣ် ဘၣ်ထွဲဒီးတၢ်စူၢ်တၢ်နာ်ဒိၣ်ကတၢၢ်လီၤ. အဃိန့ၣ် အတၢ်စူၢ်တၢ်နာ်လီၤဆီဒ်အံၤန့ၣ် အတၢ်ထံၣ်လီၤဆီဒီးထံကီၢ်ဝဲအံၤန့ၣ် ကဆီတလဲဝဲဒၣ်လီၤနီၤ. ကဆီတလဲဝဲဒၣ်လီၤ လၢအဂ့ၤတပၤအအၢတပၤဒ်န့ၣ် ပတသ့ၣ်ညါဘၣ်နီၤ. ဘၣ်ဆၣ်ဒီးပကအိၣ်ခိးကွၢ်ဝဲဒၣ် နာ်က့လီၤတံၢ်ဝဲဒၣ်တမံၤလၢနီၤ အမဲရကၤဝဲအံၤန့ၣ်နီၤ ယံာ်ထီၣ်ယံာ်ထီၣ်ဒ်န့ၣ်နီၤ ကဟးဂီၤဝဲဒၣ်လီၤ. ဒီးဘၣ်မနုၤဃိတဲဒ်န့ၣ်လဲၣ်နီၤ ထံကီၢ်ဖဲလဲၣ်ဘ့ၣ်လဲၣ်န့ၣ် နပျဲနုာ်ပှၤပျီပျီခဲလၢာ်ခဲဆ့န့ၣ်နီၤ တန့ၢ်ဘၣ်. ထံကီၢ်လၢဟီၣ်ခိၣ်ချၢဖဲလဲၣ်တဘ့ၣ်မးတမၤတၢ်ဒ်န့ၣ်ဘၣ်နီၤ. နလဲၤကွၢ် Europe သ့ၣ်နီၤ နလဲၤကွၢ်ဒ်သိး France သ့ၣ် နလဲၤကွၢ်ဒ်သိး UK သ့ၣ်န့ၣ် ခဲအံၤန့ၣ်နီၤ ထဲကလုာ်ဂၤနီၤ ဒီးပမ့ၢ်တဲဒီး ပှၤကထံၣ်ဘၣ်ဖုလၢ ပကွၢ်ဝဲဒၣ်တၢ်ဒူၣ်တၢ်ဆၢလၢကလုာ်ဒူၣ်ဝဲအံၤ ဘၣ်ဆၣ်ဒီး မ့ၢ်စ့ၢ်ကီးဝဲဒၣ်တၢ်မ့ၢ်တၢ်တီနီၤ ပှၤအါတက့ၢ်ကဲဒၣ်ဒ်သိး ကီၢ်လၤသ့ၣ်လၢ Muslim သ့ၣ်ဒီး အဝဲသ့ၣ်အတၢ်ဆဲးတၢ်လၤတဝဲန့ၣ် လီၤဆီဝဲဒၣ်နီၤ. နလဲၤကွၢ်ဒ်သိးဝ့ၢ် London န့ၣ် တဒ်သိးဝ့ၢ် London လၢညါဘၣ်နီၤ ပတဲတၢ်လဲၣ် အပတီၢ်န့ၣ်နီၤ လီၤဝဲဒၣ်နီၤ အဝဲန့ၣ်တၢ်ကဆှဲကဆှီဒီးတအိၣ်ဘၣ်နီၤ ဘျီဒ်န့ၣ် တၢ်မူတၢ်ရၤလၢတၢ်မၤတရီတပါပိာ်မုၣ်ပိာ်မၢၤသ့ၣ်န့ၣ် အါထီၣ်မ့ၢ်နီၤ. အဃိန့ၣ် France သ့ၣ်ဒ်န့ၣ်စ့ၢ်ကီးန့ၣ် လၢပှၤလၢအဟဲနုာ်လီၤလၢထံကီၢ်ဟဲအိၣ်တၢ်လီၢ်သ့ၣ်န့ၣ်နီၤ တၢ်သဘံၣ်သဘုၣ်အိၣ်အါကတၢၢ်လီၤ. ဒ်န့ၣ်အသိးလၢ Sweden စ့ၢ်ကီးန့ၣ်နီၤ အိၣ်စ့ၢ်ကီးဝဲဒၣ်လီၤနီၤ တၢ်လီၢ်တၢ်ကျဲလၢ ဒ်သိး immigrant နီၤ ဒီးယတဲဒိယဲၢ်မံၤယဲၢ်သး ယမ့ၢ်ယဲၢ်မံၤယဲၢ်သးဒီး ပှၤကထံၣ်ဝဲဒၣ်လၢ ယကွၢ်တၢ်ဒူၣ်တၢ်ဆၢလၢပှၤဒူၣ်နီၤ လၢ immigrant ဟဲအိၣ်အလီၢ်သ့ၣ်နီၤ အဝဲသ့ၣ်န့ၣ် အါတက့ၢ်ဒိးသန့ၤပဒိၣ်တၢ်မၤစၢၤနီၤ တၢ်ဖံးတၢ်မၤတအိၣ်ဘၣ် တၢ်တၢထီၣ်တၢလီၤန့ၣ် အိၣ်အါကတၢၢ်လီၤ. အဃိန့ၣ် အမဲရကၤဝဲအံၤန့ၣ်နီၤ လၢ Democrat ပၢတၢ်ကၠိန့ၣ်နီၤ ပှၤဟဲနုာ်လီၤဝဲဒၣ် ပျဲနုာ်လီၤဝဲဒၣ်အါတလၢနီၤ. အဃိသတးန့ၣ် အနီၢ်ကီၢ်န့ၣ် ထံကီၢ်ဝဲန့ၣ် ဒ်သိး okay နီၤ အဝဲသ့ၣ်တူၢ်လိာ်ပှၤဘၣ်ကီဘၣ်ခဲ ဘၣ်ဆၣ်ဒီးကဘၣ်ပတုာ်ဝဲဒၣ်တပျၢ်တပျၢ်လၢ ဒ်သိးပှၤလၢဟဲနုာ်လီၤအိၣ်သ့ၣ်တဖၣ် ကဘၣ်အိၣ်ဖှိၣ်မံလိာ်ဝဲဒၣ်အသးလၢတၢ်ဆဲးတၢ်လၤဖဲအံၤမ့ၢ်နီၤ, ဒီးဒ်သိးတၢ်ဘၣ်လိာ်ဖိးဒ့ကိၣ်မ့ၢ်နီၤ, ဘၣ်ဆၣ်ဒီးခဲခဲအံၤန့ၣ်နီၤ, နမ့ၢ်ကွၢ်န့ၣ်နီၤ, ပှၤဟဲနုာ်လီၤသ့ၣ်တဖၣ်အါထီၣ်အါထီၣ်နီၤ, ဒီးတၢ်ဆဲးတၢ်လၤတၢ်ဆီတလဲသ့ၣ် တဘၣ်လိာ်ဖိးဒ့လိာ်သးအိၣ်ထီၣ်အါထီၣ်ဝဲဒၣ်နီၤ, ဒ်သိးနကွၢ်စၢ် Minneapolis န့ၣ် တဘျီခါန့ၣ်ကဲဝ့ၢ်တဖျၢၣ်လၢအဃံလၤကတၢၢ်လီၤ အကဆှီကတၢၢ်လီၤ, ခဲအံၤန့ၣ် Minneapolis တၢ်လီၢ်နီၤန့ၣ် နလဲၤတဘူၣ်ဘၣ်နီၤ, မ့ၢ်ဆါခီဒၣ်လဲာ်န့ၣ်နီၤ, ပှၤခးသံလိာ်သးနီၤ, ဒီးတၢ်သဘံၣ်သဘုၣ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်. အဃိသတးန့ၣ်နီၤ, ယအဲၣ်ဒိးတဲဝဲဒၣ်နီၤ, ယအဲၣ်ဒိးပာ်သးလဲၤလဲၤဒီး ယအဲၣ်ဒိးကွၢ်ဝဲဒၣ်နီၤ, Zohran Mamdani ဝဲအံၤန့ၣ် အဝဲပၢဆှၢဝဲဒၣ် New York ဝဲအံၤန့ၣ် ကမၤသးဒ်လဲၣ်နီၤ, နာ်က့အဝဲစဲးခီလီၤဝဲဒၣ် Donald Trump လံ, နာ်က့သ့ၣ်န့ၣ်နီၤ နဆိကမိၣ်ဆံ Donald Trump တသ့ဘၣ်နီၤ, ဘၣ်မနုၤဃိလဲၣ် Donald Trump ကဲကီၢ်ခိၣ်ဧဲ, Zohran Mamdani ကဲခိၣ်နၢ်လၢဝ့ၢ်တဖျၢၣ်လီၤမ့ၢ်ဧါ, ဘၣ်ဆၣ်ဒီးဝ့ၢ်တဖျၢၣ်အစိကမီၤဖးဒိၣ်ညါနီၤ, New York နီၤ, အဃိန့ၣ်နီၤ, တၢ်ဆီတလဲခါဆူညါဒ်ကအိၣ်လီၤနီၤ, ဒီးယတအဲၣ်ဒိးတဲအါထီၣ်ဝဲဒၣ်တၢ်ဂုၤအဂၤဘၣ်, ဘၣ်မနုၤဃိလဲၣ်နီၤ, ပတဲတၢ်လဲၣ် က confuse ဘၣ်ဖုးနီၤ, ခဲအံၤဒ်ပကကွၢ်ဘၣ်စၢၤဒၣ်ပှဲၤအံၤနီၤ, ပှၤလၢအကဲထီၣ်ဝဲဒၣ် New York အဝ့ၢ်ခိၣ်ဝဲအံၤန့ၣ် မ့ၢ်ဝဲဒၣ် နမ့ၢ်တဲအကဲ Africa အီၤဒီးသ့, တၢ်အကဲကီၢ်လါလၢအိၣ်ဖျဲၣ်ထီၣ်လၢ Africa မ့ၢ်ဧါ, နမ့ၢ်တဲလၢအကဲ Asia အီၤဒီးသ့, အမိၢ်အပၢ်ကဲဂၤဒီး အဝဲန့ၣ်ပှၤ Asia ဖိနီၤ, ကီၢ်လါသူနာ်က့ကဲ Asia လီၤမ့ၢ်ဧါနီၤ, အဃိန့ၣ် အမိၢ်အပၢ်န့ၣ်ကဲဝဲဒၣ် India ကလုာ်ဒူၣ်မ့ၢ်နီၤ, India ဖိမ့ၢ်နီၤ, India ဖိ, ဒီးတၢ်စူၢ်တၢ်နာ်အီၤန့ၣ်န့ၣ်နီၤ, အဝဲန့ၣ် Muslim ဒီး Hindu နာ်က့ဆိကမိၣ်ဒ် အဝဲန့ၣ်ကဘၣ်လူၤဝဲဒၣ်လၢအပၢ်တၢ်ဘူၣ်တၢ်ဘါတပာ်လီၤလၢ Hindu လီၤနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, တၢ်ဘူၣ်တၢ်ဘါဒ်လဲၣ်ဂ့ၤန့ၣ် အရ့တဒိၣ်ဘၣ်နီၤ, အရ့ဒိၣ်ဒုဒိၣ်မး နာ်က့ယအဲၣ်ဒိးစံးတၢ်န့ၣ်နီၤ, ပကကွၢ်ဝဲဒၣ်လၢအတၢ်မၤဆိနီၤ, ဘၣ်ဆၣ်ဒီး ပှၤတနီၤဒ်န့ၣ်နီၤ တဲဝဲဒၣ်လၢ Muslim ဒိၣ်စိအါထီၣ်အါထီၣ်ဝဲဒၣ်နီၤ, ဒီးနကွၢ်စးထီၣ်ဝဲဒၣ်လၢအဝဲန့ၣ် တၢ်ကဲထီၣ်ဝဲဒၣ်သးလၢအံၣ်စရ့လးန့ၣ်နီၤ, နမ့ၢ်ကွၢ်န့ၣ်ဖျါက့ၤနီၤ, ဒီးထံဂုၤကီၢ်ဂၤနီၤ လၢ အဝဲန့ၣ် Sudan သ့ၣ် လၢ Nigeria သ့ၣ် တၢ်မၤသံမၤဂီၤအိၣ်နာ်က့ ပှၤတစ့ဝံၤစါဘၣ်နထံၣ်ဧါ, ပှၤစ့ဝံၤစါလီၤ Gaza တခါ Gaza တခါလီၤ, ဘၣ်မနုၤဃိလဲၣ် တၢ် plan အိၣ်မးနီၤ, ဒ်လဲၣ်ဂ့ၤန့ၣ် ပတဲဆိတသ့ဘၣ်နီၤ, တၢ်ခဲလၢာ်ခဲဆ့န့ၣ် ပဘၣ်ကွၢ်ဝဲဒၣ်ပှၤခီခါနီၤ, ပဝဲပှၤကညီဖိသ့ၣ်တဖၣ်ဒ်အစ့လီၤနီၤ, ပအိၣ်လၢ ပမူသ့ဒၣ်လၢ ညၣ်လံၣ်အပူၤဆွဲၣ်ပူၤလီၤမ့ၢ်ဧါနီၤ, အဝဲန့ၣ် ပမူသ့ဒၣ်လီၤလၢပှၤအဂၤတၢ်ပၢတၢ်ဆှၢဖီလာ်လီၤ, ပကစၢ်မ့ၢ်ပၢလိာ်သးဒ်န့ၣ်နီၤ, နကွၢ်လၢထံဆၢကီၢ်ဆၢန့ၣ် တလိၣ်တဲအါလၢၤဘၣ်မ့ၢ်ဧါ, အဃိန့ၣ် ပကခိးကွၢ်ဝဲဒၣ်နီၤ, ဒ်န့ၣ်အသိးန့ၣ်နီၤ, လၢ Saint Paul ဖဲစ့ၢ်ကီး Khalil ကဲထီၣ်ဝဲဒၣ် mayor ဝဲန့ၣ်နီၤ, ကဲစ့ၢ်ကီးဝဲဒၣ်တၢ်ဂ့ၢ်ဖးဒိၣ်တခါနီၤ, လၢမိၢ်ပှၤသဝီဒီး Asia ပှၤသဝီသ့ၣ်အဂီၢ်နီၤ, အဃိန့ၣ် အဝဲန့ၣ်မ့ၢ်ဒၣ်တဟါညါအံၤ တၢ်လၢဟ့ၣ်ခီဟ့ၣ်နီၤဝဲဒၣ်သ့န့ၣ်လီၤနီၤ. ယသးဖှံထီၣ်ဖးဒိၣ်လံနီၤ, ယမဲာ်သးညီဝဲန့ၣ် ဆၢမုၢ်လၢ်လၢကလီၤမၢ်ဒၣ်ချ့ချ့ဒီး ယကဟဲဆဲးလီၤအဲၣ်ဘၣ်ဒံးသးဒ်လၢသုမဲာ်ညါဒံး. တၢ်ဘျုးကိးဂၤဒဲး ဟ့ၣ် thumbs up ကွဲးလီၤ comment နီၤ. နၤလၢဂ့ၤ bye bye.